ဂီၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ, အဝဲယဖံဖုမုၢ်အဖါတံၢ်နီၢ်ကၠီ ဒ့မုၣ်ဒ့ခွါ ယသရၣ်သမါခဲလၢာ်ခဲဆ့နီၤ, တဂီၤညါဒ်အကဲဝဲဒၣ်ဘူၣ်လၢခိးဘၣ်မးနီၤ, ဖဲဝဲပအိၣ်တၢ်လီၢ်အံၤနီၤ, ဘူၣ်လၢခိးဘၣ်အဃိသတးန့ၣ် ပကလဲၤနီၤ, ပဒီဖိမိၢ်ဒီဖိပၢ်ယုၢ်ကလဲၤမးနီၤ, ပ family လၢ ထံၣ်လိာ်သးဒီးထူလၢမူပၢ်ထူလၢမူမိၢ်ဒီးလံနီၤ, ဒီးက့ၤက့ၤအဲၣ်ဒီးကၠီထူလၢမူ, ဒီးတၢ်ဆံးဆံးလၢဟီဒီး လၢလၢခိးကံၢ်စံန့ၣ်, လၢလၢခိးကံၢ်စံဧါနီၤ, အဝဲပကလဲၤသကိးနီၤ, ကဲ က့ၤက့ၤအဲၣ်တၢ်တၢ်, မ့ၢ်ထံဖိသၣ်ခွါဘၣ်မၤလဲၣ်, ဘၣ်မၤလဲၣ်, ဘၣ်မၤလဲၣ်, ဆဲးဃံဒီးမဲာ်ဒ်ဧါ. No, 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 no. Okay, ကဲ ပဒံလီၤနီၤ. ဒံလီၤ. ကနဲဒ်အဝဲ ဟဲလၢကျဲနီၤ, နီၢ်ဖိခွါနီၤ, အဝဲလၢကျဲ ပဒၢးစဲးကဲးနီၤ, ဒီဖိမိၢ်ယဲၢ်ဂၤမး ပဒၢးစဲးကဲးတဖိလီၤနီၤ. တၢ်တၢ်ခဲလၢာ်န့ၣ်, ပပှ့ၤဒၢးခါတန့ၢ်ဘၣ်မးနီၢ်ဖိခွါနီၤ, ပဒၢးန့ၢ်ဘၣ်လီၤဒ် ပဘၣ်လၢဃီ ပဘၣ်လၢစဲးကဲးလီၤနီၤ. န့ၣ်ဒ်ပှၤတီဝဲဒိၣ်ဒံးဘၣ်ဆီလီၤမ့ၣ်အူတၢ်နီၤ, ခါဆူညါဒ် အဝဲကပြုၢ်ကပြီၤဝဲ ဝဲဒၣ်ဧၢ, နကလဲၤဖဲလဲၣ်, လဲၤလၢကိၣ်, okay, ဝဲဒီးနဂ့ၤဆဲး တုၤလၢအဝဲတချုးဝဲန့ၣ်, မၤပတဂၤမၤဘူၣ်လၢခိးမးနီၤ, န့ၣ်ယဝဲသးဝံၣ်တၢ်ဖိ, လၢဝဲသးဝံၣ်တၢ်ဖိဒီဒူၣ်, ဒီဒူၣ်န့ၣ်, ပဟဲက့ၤတနီၤဒ်န့ၣ် ဒီဒူၣ်ဒီး, နှစ် လေး ခြောက် ရှစ် ဃိးဘ့ၣ်, အန့ၣ်အမိၢ်ဝဲယုၢ်န့ၣ်, အမိၢ်လဲၤလဲၤလီၤအဖါတံၢ်ဘ့ၣ်, ဝဲညီဒီဒူၣ်နီၤ ပဟဲလၢကျဲ ဝဲညီလၢအိၣ်က့ၤဝဲ ဝဲလဲၤဒ်ဝဲညီလဲၤလဲၤ, အိၣ်ဖးလဲၤလဲၤဆံးလီၤဒီးဖးဒူၣ်, ဝဲလီၤလီၤ ဝဲဒီဒူၣ်ဖးလဲၤ, ဖးဒိၣ်, န့ၣ်ပဟဲတုၤလံနီၤ ပဟဲတုၤဖဲဘၣ်စဲးကဲးလၢဝဲဟံၣ်ခီၣ်ထံး, လၢမူကဒံလီၤ ဆဲးဒံအီၤ ပှၤမံၤဒိၣ်ဒီးဝဲတဂၤ ဝဲဖဲလဲၣ် နအိၣ်ဖဲလဲၣ်, နအိၣ်ဖဲလဲၣ်, အိၣ်လၢဘဲကျီ, အိၣ်လၢဘဲကျီ နဟဲလီၤတုၤလၢညါ, အိၣ်လၢဘဲကျီ ယဟဲင့ၢ်ကွဲကလၤလၢခီတီၢ်, နဟဲင့ၢ်ကွဲကလၤ နကလၤဟဲက့ၤစံၣ်ဖျိးလၢခီတီၢ်မး, နဟဲင့ၢ်ကွဲကလၤ နကလၤဟဲက့ၤစံၣ်ဖျိးလၢခီတီၢ်မး. ယကလၤအိၣ်ထီၣ်လၢယမါပ့ၢ်ပိာ်ဧိၤ, ယကလၤအိၣ်ထီၣ်လၢယမါပ့ၢ်ပိာ်ဧိၤ, တၢ်ဟဲက့ၤကိးဃုာ်ခဲလၢာ် ဟဲက့ၤ ကွဲသ့ၣ်ညါဝဲတၢ်ဃိန့ၣ် ယမၢဝဲကိးကၠိန့ၣ် ယဟူဝဲဒီးဟူဝဲ, နကိးကၠိန့ၣ်လီၤ. ယကမၢ, ယဲယကလၤကလၤလံၣ်မးသ့ လၤလံၣ်မးသ့, လၤလံၣ်မးသ့, တၢ်မ့ၢ်ကဲန့ၣ် ဖီၣ်ဝဲနၤစဲးဖိန့ၣ်, တၢ်ဘၣ်နလိၤယၤဒၣ်န့ၣ်, ဘၣ်ယလိၤဝဲလၢဘၣ်ထွံၣ်လိၤ, ဘၣ်ယလိၤဝဲလၢဘၣ်ထွံၣ်လိၤ, မ့ၢ်နဖီၣ်ဝဲညီဘၣ်ဝဲဝဲညီ, ဝဲညီ, ဘၣ်အဘၣ်နီၤ အမံၤဘၣ်န့ၣ်ယပာ်ဝဲယၤ, ကဲကနဲၣ်အီၤဒ်လဲၣ်လဲၣ်မုၢ်လီၤ, အမံၤဒိၣ်ယဲလီၤတၢ်, မံၤဒိၣ်လၢဟးဃုဝဲ, ဘီပံၣ်ဧါ, ဖျီၣ်ခံဖိ, ဖျီၣ်ခံဖိ, အမံၤဒိၣ်လၢဟးဃုဝဲဖျီၣ်ခံဖိ, မ့ၢ်ဝဲအမါဖျီၣ်ခံအိၣ်ဝဲဟးဃုန့ၣ်, အကဲန့ၣ်ဒီး ကဲန့ၣ်, အဃိသတးန့ၣ်, အမ့ၢ်ဒီး, ယမါဖျီၣ်ခံဖိလီၤ မၤမၤမၤဝဲဒီးအဝဲလီၤနီၤ အဝဲလဲၤမးမးဒီး, နမါလၢအမါန့ၣ် မ့ၢ်ကကဲလီၤနၤန့ၣ်, တကဲဘၣ်ယဆိကမိၣ်ဒ်, ကမ့ၢ်ကန့ၣ်တလဲၤပလဲၤယၤန့ၣ် နအိၣ်ခိးမတဂၤ, မ့ၢ်ပထံၣ်သးဒီးအဝဲ, ယပုၢ်ဒါယၤစးနီၤ, ဖုဒါဝဲလဲၤလိၤလၢနဖုဒ့ၣ်, ဖုဒါဝဲလဲၤလိၤလၢနဖုဒ့ၣ်. လိၤလၢယဖုဝဲလဲၣ်, မ့ၢ်န့ၣ်, မ့ၢ်န့ၣ်အဝဲ, နသးနံၣ်အိၣ်သးလီၤ. ယသးန့ၣ်အနံၣ်အိၣ်ဘၣ်. အိၣ်လၢနကစၢ်နံၣ်. အိၣ်လၢယကစၢ်လူၤဆံ, အိၣ်လၢယကစၢ်လူၤဆံ, အိၣ်လၢနမါနံၣ်, အိၣ်လၢယမါနံၣ်, ယမါနံၣ်ရ့ဒီးဒိၣ် ယနံၣ်ဒုးအိၣ်နီတဘ့ၣ်ဘၣ်. မုၢ်ဂၤဖါတံၢ်နီၤ ယဟဲက့ၤလီၤလၢယတဝီနီၤ, ယဟဲက့ၤကွဲကလးအံၤ ယကဟဲက့ၤဒိတၢ်ဂီၤမူကကၢၢ် လၢယပုၢ်ဒ့တဒါနီၤ, ယပုၢ်ဒ့တဒါလၢအဖိခွါသ့ၣ်နီၤ, လၢစံထူသ့ၣ် လၢဝဲတကိးလီၢ်လံ ဝဲကက့ၤထံၣ်ဖိလိာ်သးနီၤ ကဒိ လိာ်သးလီၤ, ပထံၣ်ဖိလိာ်သးလီၤ ပကဒိအဝဲ တၢ်လၢတိၤမးနီၤ, စးကါဖုၣ်ဖိနီၤ, ဖုဖိလၢမုၢ်နၤဝဲလဲၣ်, ဖုဖိလၢမုၢ်နၤဝဲလဲၣ်, ဖုဖိမုၢ်နၤဖဲ, မုၢ်နၤဖုလၢအမူ ဝ့ၢ်ထံၣ်လိာ်သးတမံၤသးလဲၣ်မးဒၣ်, တနၤယကွဲကလးန့ၣ် မ့ၢ်နတၢ်သီဆံကညီ, မ့ၢ်ဘၣ်ယဒွးလၢထၢၣ်ကညီဘၣ် ထၢၣ်ကညီဘၣ်လံနီၤ, မ့ၢ်ထဲန့ၣ်ပလဲၤဟီယၤ, လဲၤဟီနီၤ, လဲၤလၢခိၣ်ဒီဒူၣ်နီၤ, ဝဲလဲၤတိၢ်ဒီး စးလဲၤခွါမံသး မံသးသူရ့နီၤ, အဝဲဂဲၤကလံၣ်မးမးလီၤ မ့ၢ်လဲၣ်, အဲပဒံယၤ, ဒံအီဝံဒၣ်, ပီလၢန့ၣ် ဆံးဆံး, ဆံးဆံးအပၢ်ကၠီနီၤ, အဲဖိဒိၣ်နဲနပၢ်အီၤ အဝဲလဲၤဒီဒူၣ်ညါနီၤ, တဝဲဆီလီၤစဲ အိၣ်ဒီဒူၣ်နီၤ, ဝဲ, ဝဲတၢ်ပၢ်ပှ့ၤန့ၢ်ယၤကိး, ဟးကိးကဲန့ၣ်တပၢ်, နလီၤ, ကိးယၤမးတအိၣ်, နဲၣ်ဖဲလီၤ, အံၤန့ၣ်, တခါန့ၣ်, ဝဲ, တခါမၤတက့ၢ် ခါဘၣ်ဟးက့ၤမး ကက့ၤမးအီၣ်, နဟူကက့ၤမးအီၣ်နီၤ မုၢ်နီၤဖိနံၤဘၣ်နၤဒီး, တၢ်လဲၤလဲၤ, တၢ်လဲၤလဲၤဆံးလၢသးဒီဒူၣ်, ဝဲက့ၤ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 , က့ၤက့ၤဒ်အဘၣ်ကၠီၤကျၢၢ်, တၢ်ဝဲကဆိကမိၣ်ဒီး, တုၤလၢဖုကွၢ်လီၤ, နံၤဒီးဒ်အိၣ်ဖဲန့ၣ် အိၣ်ဖဲန့ၣ် အိၣ်ဖဲန့ၣ် ဖဲန့ၣ်, ဝဲလဲၣ်, အမဲာ်ဆှး အမဲာ်ဆှး, အမဲာ်ဆှး, ဖီၣ်ဃာ်သဲဖိဒိၣ်, ဖီၣ်ဃာ်, ဖီၣ်ဂံၢ်ထီၣ်ဃာ်န့ၣ်, ကွၢ်န့ၣ် လၢန့ၣ်လၢ, လၢယၤ, ဟဲအပ့ၤယဲၢ်ယသၢ, လၢဟဲအပ့ၤယဲၢ်, နဲ, နကွၢ် မဲာ်ဆှး မဲာ်ဆှး, ငါသုအပ့ၤအနီတမံၤလဲၤလဲၤကၠီ, မဲာ်ဆှးဒံးယၤ, လၢမဲာ်ဆှးဒံးယၤဘၣ်, ဘၣ်ယၤ, ကလီၤဘုအိၣ်ဘၣ်, ပှၤလၢယဒ့မုၣ်ယကံၢ်ဃ့ပာ်ကွၢ်, ဝဲ, ဝဲဒိၣ်မုၣ်ဂ့ၤ ဆဲးကံၢ်ဃ့ဖးန့ၣ်, တၢ်ဘျုးနီၤ, တၢ်ဘျုးလီၤ. အဝံၤဧါ, အဝံၤဧါ, ဆံးဒုဃ့အီၣ်ကျၢၤ, ဆံးအီၣ်စက့ၢ်စံ ဃ့အီၣ်ခီဆၢ, ထံၣ်လီၤစ့ယွၤမးဒ်ယံၤဒံးဘၣ် ဃ့အီၣ်ခီဆၢ, ဒိၣ်ဒိၣ်, ဆ့ၣ်နီၤအဝံၤဧါတခါ, မ့ၢ်ဧါ, ကွၢ်လဲၣ်လဲၣ် ကွၢ်လဲၣ်အံၤဒီး, ကလၢသီကွဲးသ့ၣ်ပကွၢ်. ထူလၢမိၢ်ဆါတၢ်လံ, ပှၤဖးန့ၢ်ထူလၢမိၢ်ဆါတၢ်. ဟီၣ်ကးဘၣ်, ဟီၣ်ကးမးမးလီၤကဲထီၣ်ဝဲ. အဘ့အဘ့, ကဒဲ, အံၤဒဲ, တဘၢခံမၢအိၣ် သၢမၢအိၣ် တလိၣ်တမၢအိၣ် ခံမၢအိၣ်. အီၣ်လဲၤလဲၤလီၤ မ့ၢ်ထူလၢမူဒံး ပတၢ်ဆံးဆံး, အီၣ်လဲၤလဲၤ. တၢ်ပိာ်မုၣ်တဂၤသ့ၣ်, ပစံးဝံၣ်မး ပစံး သၢခွါ, ဘှဲသၢမၢအိၣ်, ဒိၣ်ခီဂ့ၤမး, ယကၠီအီၣ်လ့ၣ်န့ၣ်ဒံးဧါ, ဖိခွါ, ယကၠီအီၣ်လ့ၣ်. နမိၢ်ကၢ်လၢနံၤညါယလီၤ လီၤဂီၢ်, ဆါဘၣ်မ့ၢ်ဧါ. တၢ်လီၢ်တအိၣ်ဘၣ်ဒံးဘၣ်အီၣ်. ထူလၢမူဒံး အီၣ်လဲၤလဲၤလၢ ထူလၢမူဒံး. ဒ့မုၢ်လဲၤ. လံၤ မ့ၢ်ဝဲ, ဆဲးလၤအဲၣ်သးကဲး, ဆဲးလၤအဲၣ်သး, နံၤဒၣ်ကဲး နံၤဒၣ်. လၢသီကွဲးဒီးဝဲဒိၣ်. လဲၤမၤဝဲဒၣ်န့ၣ်, လဲၤ, တၢ်ဘျုးနီၤနီၤ, ပှၤတလၢမိၢ်ဆါလဲၤလၢ. ဘံ, အလီၤဒိညါန့ၣ် အမိၢ်လၢ ဝဲမိၢ်ခိးဆါတၢ်ဖိမုၣ်နီၤ လၢဂီၤထံးအဖိခွါန့ၣ်ကီး ကလီၤ ဒိဝံၤလီၤ ကလီၤ ဒိဘူးဝဲ လဲၤ ဘၣ်ဒိလဲၣ်ပၤ ဒိဘူးဝဲ လဲၤကၠီဒိနၤအံၤ တၢ်ဖျၢၣ်မ့ၢ်ဧါ, တၢ်ဖျၢၣ်မ့ၢ်ဧါ, ဟိဘၣ်လၢကစၢ်ပြူလီၤ, ကဲနီၤ, ကဲ ready, two, one, go, နီတဘိဒီး, ready, two, one, go, ဂ့ၤတၢ်ဘျုးနီၢ်နီၢ်သ့, ဒိလၢယၤ, ဒိတၢ်ဂီၤသ့ၣ်, ယကဲမိၢ်ပျၢ်လီၤလိၤ. တၢ်ဘျုး တဘျီဒံထီ, မ့ၢ်လၢစပဲစံ, နီၢ်ဒါ, နီၢ်ဒါ, နီၢ်နီၢ်ဒိတၢ်ဂီၤ နီၢ်နီၢ်ဒိတၢ်ဂီၤလၢန့ၣ်ဒါ, လဲၤ, လဲၤ, မၤဘၣ်, လဲၤ, လဲၤဆံးဆံး, ဆံးဆံးဒိတၢ်ဂီၤတၢ်မုာ်ယဲလဲၣ်ဆံး, ဒိတၢ်ဂီၤသု, ဝဲ တုၤလၢမိၢ်ဟဲဆါတၢ်တဂီၤညါ ဘၣ်ဒီးဆါဘၣ်ယဲ. က့ၤတမုာ်, အကီၢ်တဲ, ပှၤဖိမုၣ်ဆ့ၣ်နီၤခိးညါဖးန့ၣ်, ဖိမုၣ်ဆ့ၣ်နီၤခိး, ဒါဧၢ, ဒါ, နဆါတၢ်န့ၣ် အကစၢ်လီၤမၢ်လံ, အကစၢ်နၤဒီးကစၢ်လီၤမၢ်လံ. တဒါကဒိယၤ, တဒါဒိယၤ, ဒိယၤ, ဒိယၤ. ဆါတၢ်န့ၣ်စ့လဲၣ်. န့ၢ်လံတဲဝဲ န့ၢ်လံ, န့ၢ်လံဒ်တဲအိၣ်ခိးကၠိ. အတဲတီသးမၤကၢ်နီၤဆ့နီၤ. ဆါတၢ်ကျဲယဲ တဲဆါလၢယမံၤ. တၢ်ဘိ, တၢ်ဟံၣ်အဟဲယၤမး. ဝ့ၢ်ဝ့ၢ်ဝ့ၢ် လီၤ အဘ့ၣ်အဒိဘၣ်, အဘ့ၣ်အဘ့ၣ်, ဝဲအမိၢ်ခီဆါဖိခီအီၣ်လဲၣ် ဖးန့ၣ်လီၤ. နီၢ်နီၢ်ကဒိတၢ်ဘိ နီၢ်ယုၢ်လီၤအဲၣ်မး, မိၢ်ခီဆါနီၤ, အပှၤဆ့ၣ်နီၤလၢပှၤခီၣ်ထံးယဲန့ၣ်ဘၣ်. ကွၢ်လဲၣ်သ့, ဝဲဆံးဆံးအီၣ်ဖးန့ၣ်, နနမဲာ်သၣ်အံၤဘူးနီၢ်သီနၤအီၤဒီးပကွၢ်, ဝဲဆံး, ဆံးဆံးဒ်ကျဲ, နနဒိတၢ်ဂီၤလဲၣ်န့ၣ်, သ့ၣ်ညါအီၤလီၤဝဲန့ၣ်. မိၢ်ခီဆါလၢန့ၣ်, တၢ်ဘျုးနနီၢ်န့ၣ်, နနီၢ်အိၣ်ဆူၣ်အိၣ်ချ့, တၢ်ဘျုးယီၤ, န့ၣ်န့ၣ် ဖဲလၢ, မ့ၢ်ကအကၠီအီၣ်ဝဲတအီၣ်ဘၣ်ဘၣ်ဟဲလံ. ဆခါယီၤအဂဲၤ, အဂဲၤမုၢ်မုၢ်နီၤ, မကၠီအီၤလၢအဝ့ၢ်လဲၣ်ယိၤ, မၤအီဆခါမး, ဆခါသၢမၢ, မၤနူထၢ အမိၢ်ဆါလၢအဖိခီတွံၢ်လဲၣ်လိၤ, ဝဲကွၢ်တဃဲၤ, မၤခဲလၢာ်, မၤထဲးအီၤလူနီၤ. န့ၣ် ပကလဲၤကွၢ်ဒီးအသးဝံၣ်တၢ်မးနီၤ, ပကလဲၤကွၢ်ဒီးခဲန့ၣ်မတၤသးဝံၣ်တၢ်လဲၣ်နီၤ, ပကလဲၤကွၢ်သကိး, ကလီၤက့ၤပှၢ်ဟးလၢ family ယဲဘၣ်ဟးဒီး, ဒီသွဲဒီသွဲနီၤ, လၢအညီဒီဒူၣ်နီၤ. ပလါနွံနၤဟဲက့ၤဟဲက့ၤ ဖုထီၣ်ထီၣ် ဖုထီၣ်ထီၣ်ယၤ, ပအံၤမုၢ်ကီၢ်လူၤဝါလူၤဝီၤ, တၢ်ဖိကလါ, တနံၤတဘျီလၢခိၣ်ဟူးဘၣ်, တၢ်ဂံၢ်လၢလၢပှၤ, မ့ၢ်ဝဲဒၣ်ပတၢ်ဆဲးတၢ်လၤ ပထူသလုးပတၢ်ဃံလၤလၢမိၢ်ပၢ်ဟ့ၣ်ပှၤ, ထီဘိပကဘၣ်ပာ်လုၢ်ပာ်ပှ့ၤယၤ. လ့လ့, လ့လ့, တၢ်လီၤမုၢ်လၢခီတီဝ့ၢ် ထိၣ်ဖိလံၤဖိညါအိၣ်ဝဲသ့ၣ်မုၢ် တၢ်လီၤလ့လၢခီတီဝ့ၢ် ယကစၢ်စီၤခိၣ်စူၤပှၤတဂၤ ယအိၣ်သကိးဘၣ်သးဖံယလီၤဝဲဖးဝံၤ တၢ်ဃ့စံးဘျုးဘၣ်ယဲဒ်နီၤလီၤ. အယိာ်ဘျီမနုၤထါဝဲ ယတၢ်ပူၤစးထီၣ်ခီၣ်စးဘၣ်ဖဲတၢ်စံးဘျုးစံး အတၢ်ခါကယၤဘၣ်စံးအီၤ တၢ် ဘိန့ၣ်ပျၢ်လၢာ်, ကွၢ်လၢန့ၣ် တၢ်ဘျုးယၤနီၤ, OK, န့ၣ်လံ, ညါသီကွဲးဒီး တၢ်ဘျုးယီၤသု. ယလိၣ်ကိၢ်ပှ့ၤဘၣ်, လိၣ်ဒါအီၣ်ကိၢ်ပှ့ၤ, အီၣ်လဲၤလိာ်တၢ်ဂၤ, သုခံဘိမးမးလီၤ, ကၠီလၢၤဘၣ်. မ့ၢ်မ့ၢ်မ့ၢ်. အမိၢ်ခိးဆါတၢ်န့ၣ်. နံၤညါမ့ၢ်ဒိၣ်သ့. နံၤညါမ့ၢ်ဒိၣ်. ဘၣ်ဆါမၤလဲၤ, ဟီတီၢ်, ဟီတီၢ်ခံမၤနၤ. ဒိးန့ၢ်တၢ်ဂီၤဒီးဆံးဒ့. ပကဒိးန့ၢ်တၢ်ဂီၤနီၤ. တၢ်ဒိယီၤ, မ့ၢ်ဧါ. ဘၣ်ကဲ camera man လဲၤလိာ်. ယမ့ၢ်, တၢ်ဘျုးဖးဒိၣ်နီၤ, တၢ်ဘျုးယၤဒၣ်, မိၢ်ဆါလဲၤလိာ်. လၢမုၢ်ဆါဒီးမး, ဆဲးထၢၣ်ဆါတၢ်ဖဲန့ၣ်, နီၢ်ပှၤဝဲဒၣ်လၢန့ၣ်ဧါ, နီၢ်ယကၠီသး. ယၤအီၣ်ယၤ, ကဲန့ၣ်ဒ်အဝဲကဲပလဲၤဘၣ်လါကိးဝံၤနီၤ, သးဝံၣ်ဒၣ်လၢဝံၤလံနီၤ, အဃိသတးန့ၣ် ပကက့ၤလီၤနီၤ, လၢမိၢ်ဒီးဆါတၢ်ဝံၤယဲလံနီၤ, ဆါတၢ်ဝံၤလံအဃိသတးန့ၣ် ပကက့ၤလီၤ, ကဲန့ၣ်အီၤဒ်, အဝဲတၢ်ကိၢ်ထီၣ်လံမး, တၢ်ကိၢ်ထီၣ်လီၤဒီးမၤတ တဘၣ်နီၤ, နဝဲန့ၣ်တၢ်ကိးဝဲသ့ၣ်အဝဲတၢ်တဝံၤဒၣ်နီၤ, တၢ်တဝံၤဖိသၣ်ဆၢတၢ်ချၢတၢ်ခုၣ်ဒီးဖိသၣ်န့ၣ် ပကထံၣ်ဒီးပသး မ့ၢ်ဒီးအီၣ်နၤလဲၣ်, အီၣ်ဝံၤဧါ, ကဲပဒ်လီၤနီၤ, တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး မ်ယွၤဆိၣ်ဂ့ၤသုခဲလၢာ်နီၤ, တၢ်ဘျုး, တၢ်ဘျုး.